ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 22 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤတဲဘၣ်တၢ်ကစီၣ်ခိၣ်တီလွံၢ်ထံၣ်နီၤ, တၢတထံၣ်န့ၣ် KNU သုးက့ 6 ဒီးသုးက့ 7 နီၤ, ဒုၣ်ဒါသ့ၣ်တဖၣ်န့ၣ် ကတဲာ်ကတီၤထီၣ်အသး ဒီးမၤဝဲဒၣ်ခးစ့ၣ်က့နီၤ, ဒီးအကါန့ၣ် ဟဲထီၣ်ဝဲဒၣ်အခိၣ် 10 နီၤ, အိၣ်လၢဖးဟဲထီၣ်ဝဲဒၣ် တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ် မ့ၢ်လၢ အောင်ဇေယျ အသုးကျိၤဒီး စကခ 12 အိၣ်ဝဲကီးတရံးဆီလိာ်သးသ့ၣ်တဖၣ်နီၤ, ပာ်ဖှိၣ်ထီၣ်လိာ်သးခဲအံၤန့ၣ် အဆိကတၢၢ် ဟဲထီၣ်မၤဝဲဒၣ်တၢ်ထီၣ်ဒုးမးနီၤ, တဲဝဲဒၣ် အောင်ဇေယျ အသုးကျိၤဒီးဝဲဒၣ် စကခ 12 န့ၣ် အပာ်ဖှိၣ်ထီၣ်သးအဆိကတၢၢ်တဘျီလီၤ, ပူၤဘီမးနီၤ, သုးခံဖုန့ၣ် အဝဲကပာ်ဖှိၣ်ထီၣ်သးသုးကျိၤန့ၣ် ကဟဲထီၣ်မၤတၢ်ထီၣ်ဒုးနီၤ. သၢခါတခါန့ၣ် သုးက့ 2 နီၤ တၢ်နုာ်လီၤဖးဝဲဒၣ်ဒုၣ်ဒါ အတၢ်မၤလီၢ်တဖၣ်နီၤ, ဒီးမ့ၣ်ပိၢ်တၢ်ကစီၣ်ပာ်ဖျါနီၤ. လွံၢ်ခါတခါန့ၣ်မ့ၢ်လၢသံးဘီနီၤ, ခလရ 147 ဒီး ပြည်သူ့စစ် အသုးကလၢၤ NLD သ့ၣ်တဖၣ်ထီၣ်သ့န့ၢ်ဝဲတၢ်ကစီၣ်ပာ်ဖျါနီၤ. တၢ်ကစီၣ်လၢသုးက့ 6 နီၤ, တၢ်ကစီၣ်န့ၣ် ဝဲဒၣ်ကီၢ်သူလ့ၤပၢပြးလၢပှၤတၢ်ဒုးကစီၣ်ဒီး တထံၣ်ဘၣ်ဘၣ်နီၤ, ထံၣ်ဘၣ်လၢဒူၣ်သုးမီၤစိရိၤတၢ်ဟူးတၢ်ဂဲၤတၢ်ကစီၣ်ဒီး ကတဲပၠးဘၣ် မိၢ်ပၢ်သရၣ်သမါန့ၣ်လီၤနီၤ. တဲဝဲဒၣ်ပဝဲဒၣ် KNU သုးက့ 6 ဒီးသုးက့ 7 နီၤ, ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ပျ့ၣ်ထီၣ်အသးနီၤ, ကမၤဝဲလၢခးစ့ၣ်က့ဒီး အကါလၢအိၣ်လၢဖးန့ၣ် ထီၣ်ဝဲဒၣ်ခိၣ် 10 နီၤ, ဒီးအအိၣ်ဆီလီၤသးဖဲဝဲဒၣ် ကၠိဒိဧါ, ဖဲကီးတရံးသ့ၣ်တဖၣ်န့ၣ် ပှၤလဲၤပှၤက့ၤန့ၣ် တၢ်ဃ့အီၣ်ပှၤကျိၣ်ပှၤစ့အိၣ်တၢ်ကစီၣ်ပာ်ဖျါနီၤ. ပဝဲဒၣ် KNU ပၢပြးလီၢ်ကဝီၤမ့ၢ်ဝဲဒၣ်သုးက့ 6 ဒီးသုးက့ 7 နီၤ, ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် ခဲအံၤန့ၣ် ပျ့ၣ်ထီၣ်ပာ်အသးမးနီၤ, ကတီၤထီၣ်အသးလၢအခးစ့ၣ်က့နီၤ, ဒီးအသုးကျိၤလၢဟဲထီၣ်တဖၣ်န့ၣ် ကါန့ၣ်အခိၣ် 10 အိၣ်ဝဲဒၣ်န့ၣ် သ့ၣ်ညါဘၣ်လၢသုးဂံၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. အမၤပျ့ၣ်ထီၣ်ဘၣ်ဟဲကတီၤထီၣ်သးခဲအံၤန့ၣ်ဒီး မ့ၢ်ဝဲဒၣ်ဖဲသုးက့ 6 လီၢ်ကဝီၤဒီး လၢသုးက့ 6 လီၢ်ကဝီၤတပၤန့ၣ် မ့ၢ်ဝဲဒၣ်လၢကီးတရံးဝ့ၢ်နီၤ, ဒီးလၢကၠိဒိအဝ့ၢ် နဘူ အသုးကလၢၤသ့ၣ်တဖၣ် ဒီးလၢနဘူ တဒါကၠိ အဘၢၣ်စၢၤနီၤ, ဒီးလၢယ့ၣ်ကွဲတီၣ် အသုးကလၢၤသ့ၣ်တဖၣ်န့ၣ် ပျ့ၣ်ထီၣ်ဘၣ်အသးလၢကမၤဝဲခးစ့ၣ် ဘၣ်ယိၣ်တဘၣ်ကထီၣ်ခးအီၤနီၤ, အိၣ်ဝဲဒၣ်န့ၣ် သ့ၣ်ညါလၢသုးဂံၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဖဲလါအီကူး 18 သီနီၤ, ဒုၣ်ဒါသုးမီၤစိရိၤအသုးကါသ့ၣ်တဖၣ်န့ၣ် အိၣ်လၢဖးန့ၣ် တၢ်ဟဲထီၣ်ဝဲဒၣ်အိၣ်ဝဲအခိၣ် 10 န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲ ကၠဲထံကျိအတိၤ ကၠဲတိၤမးနီၤ, ဒုၣ်ဒါသုးမီၤစိရိၤအသုးကရၢ ကအိၣ်ဝဲဒၣ်ပှၤဃုဂၤဒီး BGF န့ၣ် အဂၤ 20 နီၤ, ခဲလၢာ်အိၣ် 26 ဂၤ, ဖဲန့ၣ်အဝဲသ့ၣ်ဟူးဂဲၤဝဲဒၣ် ဟူးဂဲၤဝဲဒၣ်ပိာ်မၤလီၤမးနီၤ, ပှၤလဲၤပှၤက့ၤမ့ၢ်အိၣ်န့ၣ် တၢ်သမံသမိးတၢ်န့ၣ် ဃ့အီၣ်ပှၤကျိၣ်ပှၤစ့အိၣ်ဝဲက့နီၤ, ဒီးအဝဲဒၣ်အိၣ်ဝဲဖဲန့ၣ် ပၣ်ဃုာ်ဝဲဒၣ်ဒီး ယဲန့ၣ် ဒုၣ်ဒါသုးမီၤစိရိၤဒီး BGF က့နီၤ, ဖဲကၠဲထံကျိအတိၤန့ၣ်လီၤနီၤ, န့ၣ်ပှၤလဲၤပှၤက့ၤန့ၣ် ထၢအီၣ်ပှၤကျိၣ် ထၢအီၣ်ပှၤစ့ ဃ့အီၣ်ဝဲတၢ်ဖိတၢ်သၢယဲနီၤ, အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဒီးလၢကၠါကလ့ စၤသပ့ၤ ကၠါကလ့ဒီး စၤသပ့ၤအဘၢၣ်စၢၤနီၤ, အဝဲဒၣ် ခယါသဝီန့ၣ် ဒုၣ်ဒါသုးမီၤစိရိၤဖဲန့ၣ် အိၣ်ဝဲဒၣ်လၢအစုဒုၣ်စုတီၤဖီလာ်မ့ၢ်ဝဲလၢ တလၢၤအဝဲဒၣ် ပြည်သူ့စစ် တလၢၤ နယ်ခြားစောင့်တပ် နီၤ, တလၢၤ BGF သုးစှၤဂၤကိးဂၤနီၤ, ဟံးဝဲဒၣ်ဘံၣ်ဒါဘၢဖဲန့ၣ် အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဒီးလၢကီးတရံး ဒုၣ်ဒါသုးမီၤစိရိၤ အသုးကလၢၤတဖၣ်သ့ၣ်န့ၣ် ခးတပျုၢ်တပျီၤဃီၤဝဲကျိဖးဒိၣ်န့ၣ် အိၣ်ဝဲဒၣ်ကိးမုၢ်နံၤဒဲး ဆၢတဲာ်တဲာ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢဒုၣ်ဒါသုးမီၤစိရိၤရဲၣ် ကတဲာ်ကတီၤထီၣ်အသးလၢ အဝဲကမၤခးစ့ၣ်နီၤ, ဒီးတစဲးဃီကတဲဘၣ်ဝဲဒၣ်လၢ အောင်ဇေယျ အသုးကျိၤဒီး စကခ 12 န့ၣ် ဒီးပာ်ဖှိၣ်မၤသကိးထီၣ်သးလီၤ အဆိကတၢၢ်တဘျီနီၤ, ကမၤတၢ်ထီၣ်ဒုးကထီၣ် ကထီၣ်ဟံး sorry ကဟဲထီၣ်ရှဲလဲၣ်မၤပျီက့ၤဝဲဒၣ် အတီနီၢ်ကစၢၢ်ကျဲယဲနီၤ. ဝဲဒၣ်ကညီကီၢ်စဲၣ် ကီးတရံးဒီး မၠၣ်ဝတံၤ အ့ရှါကျဲမုၢ်အကျိၤနီၤ, အောင်ဇေယျ အသုးကျိၤဒီး အသုးပာ်ဖှိၣ်မ့ၢ်ဒၣ်လၢ သုးနီၣ်ဂံၢ် 12 နီၤ, စစ်ဆင်ရေးကွပ်ကဲဌာနချုပ် နီၤ, စကခ မးနီၤ, ဒုးယၤရဲၣ်ကျဲၤပၢဆှၢ 12 အိၣ်ဆီလီၤသးဖဲဝဲဒၣ် ကီးတရံးဝ့ၢ်န့ၣ်မးနီၤ, ဒီးပဝဲဒၣ် KNLA ကညီဒီကလုာ်သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် အဘၢၣ်စၢၤန့ၣ်ခဲန့ၣ် တၢ်ဒုးကဲထီၣ်ဝဲအဆိကတၢၢ်တဘျီနီၤ, ခဲန့ၣ် စးထီၣ်တၢ်ဒုးလံနီၤ, အိၣ်ဝဲဒၣ်န့ၣ် ပဝဲဒၣ်တၢ်ပၢဆှၢကရၢစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ကီးတရံးဝ့ၢ် ဒုၣ်ဒါသုးမီၤစိရိၤအိၣ်ဆီလီၤသးလၢ စကခ 12 န့ၣ် တနီၤဃီန့ၣ် အတၢ်လဲၤဝဲစ့ၢ်ကီးလၢပူၤတ့ၢ် ပသ့ၣ်ညါဘၣ်နီၤ, လဲၤဝဲစ့ၢ်ကီးလၢလါၡိတကပၤန့ၣ် လဲၤဝဲလၢစှၤဂၤယလီၤနၤ စကခန့ၣ် အသုးအိၣ်ဆံးအါန့ၣ်နၤ, တၢ်ကစီၣ်ပာ်ဖျါတၢ်လါၡိန့ၣ် ပှၤတစှၤဂၤမနုၤ အသုးရ့ၣ်လွံၢ်ရ့ၣ်ညါလဲၤထီၣ်ဝဲန့ၣ်နီၤ, ဘၣ်ဃးဒီးအစကခမူဒံးမ့ၢ် စကခမူန့ၣ်သံမနုၤလံန့ၣ်နီၤ လဲၤထီၣ်ဝဲဖဲအပူၤကွံာ်လါအီကူး လဲၤထီၣ်ဝဲတနီၤနီၤ ဖဲတလါညါလါအီကူး 19 သီန့ၣ် တုၤလၢ 21 သီ ဖဲမ့ၢ် အကမၤဟဲထီၣ်မၤတၢ်ထီၣ်ဒုးလၢမၠၣ်ဝတံၤတကပၤန့ၣ် တၢ်မ့ၢ်အိၣ်အသိးန့ၣ် ပာ်ဖှိၣ်ထီၣ်အသးန့ၣ် ဟဲထီၣ်ဝဲဒၣ်အိၣ်ဝဲဒၣ်န့ၣ်လီၤ. တၢ်ဘၣ်တိသဂၢၢ်လိာ်အသးတၢ်ဒုးခီန့ၣ်နီၤ တၢ်ကဲထီၣ်သးအိၣ်လီၤနီၤ ဒုၣ်ဒါသုးမီၤစိရိၤန့ၣ် ခးကၠိပှၤဒီးကျိဖးဒိၣ် လၢမံၣ်စါန့ၣ်နီၤ ကျိဖးဒိၣ်ခးကၠိဝဲလၢအယံၤမးနီၤ အိၣ်ဝဲဒၣ်အဂ့ၢ်န့ၣ်နီၤ အိၣ်ဝဲဒၣ်န့ၣ်နီၤ မ့ၢ်ဝဲဒၣ်ပဝဲဒၣ်သုးခိၣ်ဒးဘီနီၤ ခီဖျိသုးကျိၤခိၣ် သုးခိၣ်ဒိၣ်ဒးဘီ စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်မ့ၢ်ဟဲထီၣ်ကျဲဖဲတီနီၢ်ကစၢ်ဖဲန့ၣ်ဘၣ်ဒီး ဘၣ်တိဝဲဒီးသုးခိၣ်ဒးဘီနီၤ သုးခိၣ်ဒးဘီအသုးကျိၤဖဲန့ၣ် ခီဖျိသုးကျိၤ one two ညါဘၣ်နီၤ သုးကျိၤတၢသုးကျိၤခံ အိၣ်ဝဲသုးကျိၤခံဘိညါ ဒုၣ်ဒါသုးမီၤစိရိၤအဝဲဒၣ်ဟဲထီၣ်မၤတၢ်ထၢၣ်ဒုးန့ၣ် အသုးဂံၢ်ဘါန့ၣ် တၢ်အိၣ်လီၤ ပိာ်မၤလီၤမးနီၤ တၢ်တအါတၢ်ဘၣ် ပာ်ဖှိၣ်မၤသကိးဝဲခံဖုဘၣ်ဆၣ်န့ၣ် တၢ်အိၣ်လီၤဒ်သိးလၢပဒုးပိာ်မၤလီၤနီၤ. ကန့ၣ်အသိးန့ၣ် အတၢ်လီၤဆီလိာ်သးဒီးအိၣ်ဝဲတခါတဒၣ် လၢအပူၤတ့ၢ်လၢညါန့ၣ် တၢ်ဒုးမ့ၢ်ကဲထီၣ်န့ၣ် ဒုၣ်ဒါသုးမီၤစိရိၤန့ၣ် အကဘီယူၤန့ၣ် ဟဲဒၣ်ရဲၣ်ဘျီဃီမးနီၤ. ခါအံၤခီန့ၣ် တၢ်ဒုးကဲထီၣ်အိၣ်သၢသီလံန့ၣ်ခဲနီၤ ဘၣ်ဆၣ်န့ၣ် ကဘီယူၤန့ၣ် တဟဲခးတၢ်နီတဝီဒံးဘၣ်တဒၣ် ဘၣ်ဒီးလၢတၢ်စူၤတၢ်အုၣ်မ့ၢ် တၢ်စူၤတၢ်အုၣ်ဟဲဝဲတသ့ဘၣ်ဃီဧါ. အနီတမံၤတၢ်လၢကဘီယူၤန့ၣ် တၢ်စူၤတၢ်အုၣ် မုၢ်ခံဂၤမုၢ်နၤန့ၣ် ဟဲဝဲသ့ခဲလၢာ်မးနီၤ. ပှၤဟဲဒၣ်ပှၤတကွၢ်ကၠိဒီးတၢ်ဖီလာ် ပှၤကွၢ်လၢ ဖံးကးမး ပှၤကွၢ်ကၠိလၢ location ဒီးနီၤ အတဟဲဘၣ်န့ၣ် ခီဖျိလၢအဝဲ အတၢ် ကဘီယူၤသိမနုၤတအိၣ်လၢၤဘၣ်ယဲနီၤ. ဒ်သိးတၢ်ကစီၣ်ပာ်ဖျါပှၤတဲကလံၤတၢ်နီၣ်ဘၣ်နီၤ ကဘီယူၤသိတအိၣ်လၢၤဘၣ်. တဘျီန့ၣ် BGF ဃီန့ၣ် တၢ်လူၤဃုပှ့ၤန့ၢ်ဒီး တၢ်ကစီၣ်ပာ်ဖျါ ပတဲယဲအိၣ်မးနီၤ တၢ်မၤလၢတၢ်ကစီၣ်ပာ်ဖှိၣ်လီၤတထံၣ်ဘၣ် ထံၣ်ဘၣ်လၢပတဲလၢတၢ်ကစီၣ်လၢ အဝဲဒၣ် တၢ်ကစီၣ်ပှၤကလုာ်သန့သ့ၣ်တဖၣ်နီၤ တၢ်ခးလိာ်သးခံခီခံကပၤဃီန့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ဆါန့ၣ်အိၣ်ဒၣ်ဃီနီၤ ဘၣ်ဆၣ်သနာ်က့န့ၣ် ပာ်ပနီၣ်တန့ၢ်ဒံးဘၣ်နီၤ. ခီဖျိခံခီခံကပၤန့ၣ် ဝဲလၢကီၢ်ပရၤသုးကျိၤဝဲန့ၣ် တၢ်ဘၣ်ဒိဘၣ်ထံးကအိၣ်က့ၤဂီၤနီၤ. မ့ၢ်ဒုၣ်ဒါသုးမီၤစိရိၤတၢ်ကအါန့ၣ် တၢ်ဟဲထီၣ်ဝဲဒံးဘၣ်ခိးခးအီၤဒံးနီၤ. လၢအပူၤကွံာ်လါယူၤလံလါအလၢာ်နာ်က့န့ၣ် အောင်ဇေယျအသုးကျိၤန့ၣ် က့ၤလီၤဝဲဘၣ်ဆၣ်သနာ်က့ဒၣ် တက့ၤလီၤခဲလၢာ်ဘၣ်မးနီၤ ဒ်သိး တၢ်ကစီၣ်ပှၤတဲပသ့ၣ်ညါအသိးလီၤနီၤ. ကက့ၤလီၤဝဲတနီၤ က့ၤလီၤဝဲလၢသုးက့ လၢဝဲဒၣ် ယ့နီၤ လၢယ့ကီၢ်ဆၣ်တပၤတနီၤဘျီ လဲၤထီၣ်သုးဖၣ်ပူၣ်တပၤတနီၤ ဖၣ်ပူၣ်န့ၣ် တလဲၤထဲအါန့ၢ်ဘၣ် ကလဲၤဟံးဝဲဒၣ် ကျဲတၢ်ဘံၣ်တၢ်ဘၢလၢပှၤဆှၢတၢ်အီၣ်တဘျီတဘျီန့ၣ်နီၤ လၢဖၣ်ပူၣ်ညါလဲၤလဲၤဝဲတတုၤဘၣ်အံၤနီၤ. ကန့ၣ်အသိးန့ၣ် လၢအပူၤကွံာ် 7 သီနီၤ တၢ်ကစီၣ်န့ၣ်ဟးထီၣ်ဝဲလၢ အောင်ဇေယျအသုးကျိၤန့ၣ် အဝဲဒၣ် ဃုဂဲၤလီၢ်ခံန့ၣ် တမ့ၢ်ဘၣ်နီၤ သုးခိၣ်ဒးဘီစံးဝဲဒၣ်နီၤ. အောင်ဇေယျအသုးကျိၤန့ၣ် အဟူးဂဲၤဝဲဖဲ ပျီပူၤဟီၣ်ခိၣ်မ့ၢ်ဖံးခိၣ်တၢ်အိၣ်သးသ့ၣ်တဖၣ်န့ၣ် အဝဲဟူးဂဲၤဝဲတဘိယူၢ်ဃီလီၤနီၤ. ဖဲအပူၤကွံာ် 7 သီန့ၣ်ဒၣ် လၢအပူၤကွံာ် 7 သီ လၢအပူၤကွံာ် 7 သီ ဒုၣ်ဒါသုးမီၤစိရိၤလၢအသုးကျိၤ လဲၤဟံးတၢ်မၤစၢၤလၢဒၣ်ယိၤဒိၣ်ကလံၤစိးတပၤမးနီၤ. စကခ 12 အသုးန့ၣ် လဲၤပၣ်ဃုာ်ဝဲတနီၤ ဒီးအောင်ဇေယျအသုးကျိၤနာ်က့န့ၣ် က့ၤဂုၤလီၤဝဲလီၢ်ခံ အိၣ်ဝဲဒၣ်န့ၣ် ပသ့ၣ်ညါလၢနီၤ. ဘၣ်ဆၣ်သနာ်က့န့ၣ် ဖဲတသီခံသီန့ၣ် အသုးကျိၤန့ၣ် ပာ်ဖှိၣ်သးဒီးဟဲထီၣ်ဝဲမးနီၤ. စးထီၣ်လၢလါအ့ဖြ့ၣ် 13 သီန့ၣ် ဒုၣ်ဒါသုးမီၤစိရိၤမၤထီၣ်တၢ်ထီၣ်ဒုးလၢ အောင်ဇေယျ အတၢ်ထီၣ်ဒုးအံၤမးနီၤ တၢ်တံာ်တာ်ဝဲ 4 လါဘျဲၣ်လံခဲအံၤနီၤ. တၢ် 4 လါဘျဲၣ်အကတီၢ်ကိးန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဒုးကဲထီၣ်ဝဲဒၣ်ဒီး ပဝဲဒၣ်တၢ်ပၢဆှၢကရူၢ်အဘၢၣ်စၢၤန့ၣ် အိၣ်ဝဲဒၣ်အဘျီ 30 ဘျဲၣ်နီၤ. ဒုၣ်ဒါသုးမီၤစိရိၤတကပၤန့ၣ် ခးလီၤဝဲကျိဖးဒိၣ် ခးဝဲမံၣ်စဲကျိဖးဒိၣ် ခးကၠိဝဲလၢယံၤနီၤ လီၤတဲာ်ဘၣ်လၢကမျၢၢ်ထံဖိကီၢ်ဖိဒူဖိသဝီဖိ အပူၤသ့ၣ်တဖၣ်န့ၣ်နီၤ ဘၣ်ဒိဘၣ်ထံးဝဲကမျၢၢ်ထံဖိကီၢ်ဖိနီၤ ပှၤသံပှၤဆါအိၣ်ဝဲဒၣ်နီၤ ဘၣ်သံဝဲဒၣ်ကျီၢ်န့ၣ် အဒု 30 ဘျဲၣ်အိၣ်ဝဲဒၣ်န့ၣ်နီၤ ပဝဲဒၣ်တၢ်ပၢဆှၢကရူၢ်တၢ်သုးပာ်ဖှိၣ်တဖၣ် ဃုသ့ၣ်ညါကွဲးနီၣ်ပာ်ဝဲအသိးန့ၣ် ပာ်ဖျါဝဲဒၣ်န့ၣ်လီၤ. ဒီးဒုၣ်ဒါသုးမီၤစိရိၤန့ၣ် အသုးကျိၤခါန့ၣ် အကမၤထီၣ်ဝဲတဘျုးဘိညါနီၤ လၢယိၤဒိၣ်ကလံၤစိးလၢနပာ်တဲဝဲဒၣ်လၢ လါၡိဘၣ်နီၤ ကထီၣ်သ့အဂီၢ်န့ၣ် အမၤထီၣ်ဝဲဒၣ်အသုးကျိၤန့ၣ် ယုၢ်ဝဲမံၤလၢ ဆင်ဖြူရှင် နီၤ. ဆင်ဖြူရှင် န့ၣ် ခီဖျိကဆီဝါသုးကျိၤမးနီၤ ကဆီဝါကစၢ်န့ၣ် ဆင်ဖြူရှင် န့ၣ်မး တၢ်ရှင် န့ၣ် အကစၢ်မးနီၤ ကဆီဝါကစၢ်သုးကျိၤတဒၣ် ဖွဲ့စည်းထီၣ်ဝဲန့ၣ် စိဝဲယလီၤန့ၣ် စိဝဲကဒီခိၣ်ရိၣ်မဲဝဲဒၣ် အဝဲဒၣ်ကလဲၤထီၣ်ဒုးကွံာ်ဒီးဝဲလၢနပၤန့ၣ် ဒီးအဝဲပာ်ဖှိၣ်မၤတကွၢ် အသုးကျိၤလၢနတဖုန့ၣ် ဘၣ်ဒီးတၢ်ကဒိးန့ၢ်မးလၢ အောင်ဇေယျ သုးကျိၤဒံး ဘၣ်ဆၣ်နာ်က့လၢနတဖုန့ၣ် တၢ်တဲဟဲထီၣ်ဃီ ပတပျံၤနီတစဲးဘၣ် ဟဲဒ်အါန့ၣ်သံဒ်အါလီၤနီၤ. အနီၢ်နီၢ်သုးကျိၤလၢဟဲထီၣ်စ့ၢ်ကီးန့ၣ် နခးမုၢ်ဒိၣ်လၢနထီၣ်သ့စ့ၢ်ကီးပှၤတဲနၤ ပှၤခးတဘျီဘျီန့ၣ် သံဒီဒူၣ်န့ၣ်နီၤ လၢ မဟါပှၤထီၣ်သ့ဝဲဒၣ်မိၢ်မၢ်ယၤ မိၢ်မၢ်နီၤ မိၢ်မၢ်ဝ့ၢ်နာ်က့န့ၣ် သံဝဲဒၣ်န့ၣ် ပှၤ 300 ဘျဲၣ်န့ၣ် ဆိကွၢ်နီၤ ဒုၣ်ဒါသုးမီၤစိရိၤနီၤ အကါန့ၣ်လွံၢ်ခိၣ်ယဲၢ်ခိၣ် ထဲကါပှၤသံတၢ်တဘ့ၣ်နီၤ အဝဲမ့ၢ်လၢ ဒုၣ်ဒါသုးမီၤစိရိၤတၢ်ဟူးတၢ်ဂဲၤနီၤ အသုးကျိၤတၢ်တၢ်ဒုးကဲထီၣ်လံနီၤ လၢဝဲဒၣ် တီနီၣ်တပၤန့ၣ် သုးခိၣ်ဒးဘီ ဒီးသုးမုၢ်သံၣ်ဘိသ့ၣ်တဖၣ် ဒုၣ်ဒါသုးမီၤစိရိၤသုးကျိၤထီၣ်ဝဲဒၣ်သုးကျိၤခံဘိန့ၣ် တၢ်ဒုးကဲထီၣ်တံၢ်တၢ်ဝဲသၢသီလံနီၤ တၢ်ကစီၣ်န့ၣ် လၢ KIC တဖိးနီၤ တၢ်ကစီၣ်န့ၣ် ယဒုးကွၢ်လၢပယီၤတၢ်ကစီၣ်နီၤ လၢတၢ်ပၢဆှၢကရူၢ်တၢ်ကစီၣ်မး အဝဲသ့ၣ်န့ၣ် တၢ်ကစီၣ်မ့ၢ်ဟးထီၣ်တကဲန့ၣ် အဝဲသ့ၣ်န့ၣ် တဲလီၤမးနီၤ တဘျီန့ၣ် ယကတဲဘၣ်ဘၣ်ဒီးလၢတီအူနီၤ တီအူနာ်က့န့ၣ် တၢ်ကစီၣ်ဟူထီၣ်ကယီကယီကယီလံနီၤ တီအူအဝ့ၢ်ကိးပူၤလီၤနီၤ ဒုၣ်ဒါသုးမီၤစိရိၤလၢအရူအတ့လၢမ့ၢ်ဝဲဒၣ်လၢ စံးဘ့ၣ်မးနီၤ စံးဘ့ၣ်န့ၣ်လၢ တၢ်လဲၤထီၣ်လဲၤထီၣ်ကရူၢ်မး မ့ၢ်ကီၢ်ကၠီၣ်တဲၣ်ပကိးလၢ အပတီ သ့ၣ်တဖၣ်နီၤ စံးဘ့ၣ်န့ၣ် အရူနီၤ ဒီးပလံၤအဝဲဒၣ် ယံာ်တၢ်ယဲနီၤ ယံာ်ထဲယဲ ယံာ်ထဲယဲဝဲဒၣ်လၢ ပလံၤလၢအဝဲဒၣ် ဖီၣ်ကါကွၢ်ကါကွၢ်ကါလဲၤစ့ၢ်သ့ၣ်တဖၣ်မးနီၤ အရူနီၤ ဒီးလၢစံၣ်ယီနီၤ ရူတၢ်လီၢ်သၢတီၤန့ၣ် ပှၤလဲၤနုာ်လီၤဖးဝဲဒၣ်ဒီးမ့ၣ်ပိၢ်နီၤ တၢ်ကစီၣ်ပာ်ဖျါနီၤ တီအူန့ၣ် ပှၤစးထီၣ်မၤကယီယီန့ၣ် လၢပူၤဒ့လၢဖၣ်ပူၣ်န့ၣ် တကလုာ်ပှၤထီၣ်သ့ဝဲန့ၣ် ဆိကတၢၢ်န့ၣ် ပှၤမၤဆိလၢတၢ်တၢ်န့ၣ်ကလီနီၤ အရူအတ့သ့ၣ်တဖၣ်ဖးလီၤပှီၢ်ဝံၤကၠီလၢခံလီၤန့ၣ် ပှၤထီၣ်သ့မးနီၤ ပကိကီၢ်ဒိၣ်နီၤ ဖဲတီအူဝ့ၢ်နီၤ ဒုၣ်ဒါသုးမီၤစိရိၤ အစုဒုၣ်စုတီၤဖီလာ်မ့ၢ်ဝဲဒၣ်လၢ ပှၤမၤတၢ်ဖိလၢစံးဘ့ၣ်နီၤ ဒီးယံာ်ထဲလၢအဝဲဒၣ် ယံာ်ထဲနီၤ အဝဲ တစံၣ်ယီနီၤ လီၢ်မူအရူသ့ၣ်တဖၣ် တၢ်လီၢ်အရူအတ့သ့ၣ်တဖၣ်န့ၣ် တီအူကမျၢၢ်တၢ်ဒီသဒၢသုးမုၢ်သ့ၣ်တဖၣ်လဲၤနုာ်လီၤ ဖးတဲာ်ဖးဒီးမ့ၣ်ပိၢ်န့ၣ် သ့ၣ်ညါဘၣ်န့ၣ်လီၤနီၤ ဖဲတနံၤညါလီၤနီၤ လါအီကူး 22 သီ ဂီၤခီနၣ်ရံၣ် 10 အဆၢကတီၢ်နီၤ ပှၤပှၤကျါလီၤနုာ်လီၤဖးဒီးယါလၢမုၢ်ဆါခီပျၢ်လီၤနီၤ မုၢ်အရၣ် 10 နၣ်ရံၣ်အဆၢကတီၢ်နီၤ ဖဲတီအူဝ့ၢ်နီၤ ဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ်အရူလၢအရူအတ့သ့ၣ်တဖၣ်မးနီၤ တၢ်လီၢ်သၢတီၤလွံၢ်တီၤညါနီၤ တီအူဝ့ၢ်အဝဲဒၣ်စံးဘ့ၣ်ယိနီၤ ဝဒါအ့ယၤ ပှၤမၤတၢ်ဖိအအိၣ်ဝဲဟံၣ်အဃီအဘၣ်ရဲၣ်မးနီၤ မြို့နယ်စည်ပင်ရုံးနီၤ ဒီးအဝဲဒၣ် မြို့နယ်လၢစံၣ်ယိနီၤ ယံာ်ဒ့ယိ တၢ်လီၢ်လွံၢ်တီၤန့ၣ် တၢ်လဲၤနုာ်လီၤဖးဝဲဒၣ်မ့ၣ်ပိၢ်လၢ ဖဲအပျဲၢ်န့ၣ် ခီမ့ၢ်မ့ၣ်ပိၢ်လၢအဆူၣ်နီၤ အဂီၤန့ၣ် ဖိစလီၤနီၤ ဘၣ်ဘိချံနီၢ်နီၢ်လီၤမးနီၤ တမ့ၢ်လၢပှၤတ့ဝဲဘၣ် ဘိချံဒံးဆူၣ်ပှၢ်ဒဲးနီၤ နုာ်လီၤ ပှၤလီၤနုာ်လီၤဖးဒဲးဖးလၢဘိချံနီၤ တီအူယူၤကံနီၤ ကမျၢၢ်တၢ်ဒီသဒၢသုးဖံန့ၣ်တဖၣ် ပာ်ဃုာ်မၤသကိးဝဲဒၣ်န့ၣ်လီၤနီၤ. တၢ်န့ၣ်နုာ်လီၤဖးဒဲးဖးဝဲမ့ၣ်ပိၢ်န့ၣ် ဒုၣ်ဒါသုးမီၤစိရိၤ တၢ်သံတၢ်ဘၣ်ဒိဘၣ်ထံးအိၣ်တၢ်ဃီဒီး တၢ်မၤနီၣ်ဂံၢ်နီၣ်ဒွးတၢ်ပာ်နီၣ်တသ့န့ၣ်ဘၣ်နီၤ လၢပဝဲဒၣ်ပၢဆှၢကရူၢ်လၢယူၤကံတကပၤန့ၣ်ဒီး တၢ်ဘၣ်ဒိဘၣ်ထံးတအိၣ်ဝဲဘၣ်ဒီး ဂ့ၤလီၢ်ခံန့ၣ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဘၣ်ဆၣ်လၢ ဘၣ်ဃးလၢဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ် ပှၤမၤတၢ်ဖိသ့ၣ်တဖၣ်မးနီၤ ခီပညီန့ၣ် အဝဲန့ၣ် ဒိၣ်စိဝဲလၢကမျၢၢ်ထံဖိကီၢ်ဖိအါနီၤ မၤသးဒ်လၢ ဘၣ်ဃးလၢဒဲလၢစံၣ် လီၢ်မူအရူသ့ၣ်တဖၣ်န့ၣ် လီၢ်မူနာ်က့န့ၣ် ကီၢ်ပယီၤန့ၣ် လီၢ်မူအဟဲတမး ဘၣ်ဆၣ်နာ်က့န့ၣ် အလါမ့ၢ်လၢာ်န့ၣ် မ့ၢ်အမံၤတၤထီၣ်ထီၣ်န့ၣ်မး ဘၣ်ဟ့ၣ်အပှ့ၤဒိၣ်ထီၣ်ဒိၣ်ထီၣ်ဒီးမးနီၤ ကန့ၣ်အဃိန့ၣ် ပှၤမၤနၢၤအီၣ်ဃီဝဲကမျၢၢ်ထံဖိကီၢ်ဖိနီၤ ဒူဖိသဝီဖိ ဒီးလၢစံးဘ့ၣ်သ့ၣ်တဖၣ်နာ်က့န့ၣ် ဘၣ်ဃးလၢအဝဲသ့ၣ်န့ၣ် မၤတၢ်ကွၢ်ထွဲဝဲလၢတၢ်လဲၤထီၣ်ထီလၢအခုဝ့ၢ်န့ၣ် ပှၤမ့ၢ်လဲၤဆါအီၣ်တၢ်ကဒံကဒါဒီး လဲၤဃ့အပှၤကျိၣ်ဃ့အပှၤစ့နီၤ ကဒိတၢ်ပှၤမး ကန့ၣ်အဃိဒီးလူၤဘၣ်ဝဲနီၤ ဒိၣ်စိဝဲလၢပဝဲဒၣ်ကမျၢၢ်ထံဖိကီၢ်ဖိနီၤ ဒီးလၢ မ့မ့ၢ်လၢပလံၤခါဒ်လိၣ်တဲလၢၤဘၣ်န့ၣ် လၢယံၤထဲကျါန့ၣ် အဝဲန့ၣ် ပမ့ၢ်နီၣ်မီၤစကဲဒီး အဃုနၤတၢ်ကမၣ်သ့မ့မ့ၢ်လၢအကျဲနီၤ မီၤစကဲလံလဲဘၣ်ဆၣ်နာ်က့န့ၣ် နနီၣ်အခါန့ၣ် ခိၣ်ဖျီၣ်မ့ၢ်တဘၣ်န့ၣ် တၢ်မိၣ်ဃ့ဒိတၢ်နၤဒိတၢ်နၤခဲလၢာ်မးနီၤ တၢ်အမၤသးကန့ၣ်အသိးန့ၣ် ပှၤတသးသမံဝဲတၢ်လီၢ်သၢတီၤန့ၣ် ပှၤနုာ်လီၤဖးတဲဖးဝဲဒၣ် တၢ်လီၢ်သၢတီၤလီၤလီၤနီၤ တၢ်ဆၢကတီၢ်ခဲအံၤ တၢ်ပိၢ်ဖးထီၣ်ဝဲဒၣ်န့ၣ်နီၤ ဒုၣ်ဒါသုးမီၤစိရိၤသ့ၣ်တကပၤန့ၣ် ကးတံာ်ဃာ်ဝဲကျဲဒီး သမံသမိးဝဲတၢ်ဃံးခီၣ်ဒီးန့ၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးမုၢ်ဆါခီနၣ်ရံၣ် 10 နီၤ, မုၢ်ဆါခီကၠီၣ်ဝဲကဲဒံး ပှၤလဲၤနုာ်လီၤမၤတၢ်ဘၣ်န့ၣ် ပာ်ဖးဘူၣ်ဒီးလံနီၤ. ဒီးယကစးတဲဘၣ်ဒီးလၢ သီပေါနီၤ, သီပေါတၢ်ကစီၣ်န့ၣ် ဟဲပၢၢ်ထီၣ်တဘိမးနီၤ. ဖဲသီပေါဝ့ၢ်မး ဒုၣ်ဒါသုးမီၤစိရိၤအသုးကလၢၤမ့ၢ်လၢ 147 ဒီးအပြည်သူ့စစ်သုးကလၢၤ NLD သ့ၣ်တဖၣ်ထီၣ်သ့န့ၢ်ဝဲတၢ်ကစီၣ်ပာ်ဖျါနီၤ. ယိၤဒိၣ်ကလံၤစိးနီၤ ဖဲသီပေါကီၢ်ဆၣ်နီၤ ဒုၣ်ဒါသုးမီၤစိရိၤမ့ၢ်လၢအခီၣ်သုးရ့ၣ် 147 ဒီး ဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ် ပြည်သူ့စစ် အသုးကလၢၤ တၢ်လီၢ်ခံတီၤန့ၣ် ကိးဂၤသုးမုၢ်ဒိၣ်ထီၣ်သ့န့ၢ်ဝဲဒၣ်န့ၣ်လီၤနီၤ. သီပေါ အိၣ်လၢသီပေါလဲၣ်လၢ နၢ်လၣ်ဝ့ၢ်တကပၤနီၤ, အသုးကလၢၤန့ၣ် အိၣ်ဆီလီၤသးဖဲန့ၣ်မးနီၤ ပှၤလဲၤထီၣ် အိၣ်ဆီလီၤသးဂၢၢ်ကလၢၤ သုးကလၢၤတဖျၢၣ် တၢ်လဲၤထီၣ်ရှဲလဲမၤပျီဝဲဒၣ်န့ၣ်လီၤနီၤ. ဖဲမဟါတနံၤလါအီကူး 21 သီနီၤ တၢ်ထီၣ်ရှဲလဲမၤပျီဝဲဒၣ်ခဲလၢာ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကလၢၤအိၣ်ဒီးဖဲသံးဘီန့ၣ် အတၢ်ဒိၣ်ကတၢၢ်တဖျၢၣ်လီၤနီၤ တၢလွံၢ်နွံဒၣ် ပှၤထီၣ်သ့န့ၢ်ဝဲဝံၤလီၤ အဂၤသ့ၣ်တဖၣ်န့ၣ် တၢ်က့ၤပာ်ဖှိၣ်မၤသကိး အိၣ်ဖှိၣ်က့ၤဝဲလၢ အသုးကလၢၤကွဲးဒၣ်လၢ သုးကလၢၤန့ၣ်အိၣ်ဒီးတဖျၢၣ်ဒၣ် ဖဲသံးဘီအဝ့ၢ်ဂီၤထံးန့ၣ် အိၣ်ဒီးဒ်ဝဲသုးကလၢၤ ခလရ 23 တဖျၢၣ်နီၤ. ဒီးမ့ၢ်လၢအိၣ်ကၠီၤစုၤလၢအယံၤဒီးသံးဘီဝ့ၢ်န့ၣ် ခမရ 513 ဒီး 514 ခံဖျၢၣ်န့ၣ် ပှၤအိၣ်ဖဲတဲ ဝ့ၢ်ပူၤလၢပှၤထီၣ်သ့ဝဲဆၢကတီၢ်န့ၣ်ယါ အအိၣ်ဖဲဝ့ၢ်ပူၤသ့ၣ်တဖၣ်လၢဟံးဝဲဝ့ၢ်တၢ်ဘံၣ်တၢ်ဘၢ ပှၤနုာ်ထီၣ်ခးန့ၣ် တၢ်က့ၤပာ်ဖှိၣ်မၤသကိးတၢ်လၢ 513 ဒီး 514 အသုးကလၢၤန့ၣ်လီၤနီၤ. ကန့ၣ်တခါန့ၣ် သံးဘီဝ့ၢ်န့ၣ် ထီၣ်ရှဲလဲ ထီၣ်သ့န့ၢ်လံမးနီၤ. တၢ်မၤလၢသုးကလၢၤလၢအိၣ်တ့ၢ်လၢဝဲဒၣ်ဖၣ်ပူၣ်သ့ၣ်န့ၣ် ဖၣ်ပူၣ်န့ၣ်ထီၣ်သ့န့ၢ်ဘၣ်ဆၣ်န့ၣ် အဗျူဟာသုးကလၢၤအိၣ်ဒီးဒ်န့ၣ်အဃိန့ၣ် မ့မ့ၢ်လၢခီန့ၣ် တၢ်အိၣ်ဒီးဒံးဝဲဒၣ်သုးကလၢၤန့ၣ် 513 ဒီး 514 ဒီး ခလရ 23 နီၤ အသုးကလၢၤသၢဖျၢၣ်တယံၤမးနီၤ. မ့ၢ်တၢလွံၢ်နွံန့ၣ် ထီၣ်ရှဲလဲမၤပျီကွံာ်ဝဲဖဲ မဟါတနံၤလီၤနီၤ 21 သီနီၤ. အဝဲန့ၣ်မ့ၢ်တၢ်ကစီၣ်လၢအမံၤနီၤ ND သ့ၣ်တဖၣ်န့ၣ် အဝဲတအိၣ်ဃိဒိဘၣ်နီၤ. အဝဲတၢ်ထီၣ်ဒုးအိၣ်န့ၣ် ND တမ့ၢ် sorry နီၤ TNLA နီၤ TNLA တမ့ၢ်လၢ ND ဘၣ် TNLA အဝဲဒၣ် ပလီၢ်သုးမုၢ်ဒိၣ်နီၤ တအီပလီၢ်သုးမုၢ်ဒိၣ် ဒုၣ်ဒါသုးမီၤစိရိၤ အက့ၤဃ့ၢ်ထီၣ်တဖၣ်နီၤ က့ၤပာ်ဖှိၣ်အိၣ်တက့ၤဝဲလၢ ခလရ 23 ဒီး ခမရ 513 514 ဘျီန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဒုးကတီၢ်ကိးပူၤန့ၣ် သူဝဲဒၣ်ကဘီယူၤသ့ၣ်တဖၣ်ဟဲခးလီၤတၢ်န့ၣ်တဒၣ် ဘၣ်သံဝဲဒၣ်ကမျၢၢ်ထံဖိကီၢ်ဖိအိၣ်ဝဲ 14 ဂၤနီၤ ဘၣ်ဒိဝဲဒၣ် 42 ဂၤအိၣ်ဝဲန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးဖဲတသီခံသီန့ၣ် ဒုၣ်ဒါသုးမီၤစိရိၤန့ၣ် ကဘီယူၤန့ၣ် ဖဲန့ၣ်တလဲၤခးလီၤတၢ်ကဲဘၣ်တဒၣ် အဘူးတ့ၢ်န့ၣ် ကဘီယူၤဟဲခးရၣ်မး ဖဲတသီခံသီန့ၣ် နာ်က့တလဲၤခးရၣ်ဘၣ်. ဘၣ်ဒီးမီၤစိရိၤန့ၣ် အကဘီယူၤသိတၢ်တအိၣ်လၢၤဘၣ်တပှၢ်တၢၢ်နီၤ. ကန့ၣ်အသိးန့ၣ် တၢ်ကစီၣ်န့ၣ် ဝဲဒၣ်လၢပှၤကညီတၢ်ကစီၣ်ပှၤကလုာ်သန့ ပှၤတဲတၢ်ကစီၣ်သ့ၣ်တဖၣ်မး ယကနၣ်ဘၣ်ခဲလၢာ်မး တဲဝဲဒၣ်ခဲအံၤန့ၣ် မ့ၢ်အီၤလဲၣ်န့ၣ် ကဘီယူၤသိတအိၣ်လၢၤဘၣ် ဒီးတၢ်ကီတၢ်ခဲကဲထီၣ် ကန့ၣ်အဃိန့ၣ် လၢ BGF တကပၤန့ၣ် တၢ်ဃုကျဲဒီးကပှ့ၤန့ၢ်ဝဲကဘီယူၤသိလၢကီၢ်ကၠီၣ်တဲၣ်တကပၤမးနီၤ. နာ်က့ခဲလၢာ်အဝဲကျဲကညဲဘၣ် ခဲအံၤန့ၣ် ကီၢ်ကၠီၣ်တဲၣ်နာ်က့န့ၣ် အပဒိၣ်န့ၣ် မ့ၢ်တၢ်တဂၢၢ်တကျၢၤဒီး ဘၣ်ဆၣ်နာ်က့န့ၣ် ကီၢ်ကၠီၣ်တဲၣ်န့ၣ် မၤဃံးထီၣ်တၢ်တပှၢ်တၢၢ်ယဲခဲန့ၣ် ဘၣ်ဒီးလၢကဘီယူၤသိမ့ၢ်ပှၤလၢပှ့ၤ မ့ၢ်သ့ၣ်ညါလၢ အဝဲဒၣ်ပှၤ ဆှၢလီၤကဘီယူၤသိမ့ၢ်ကတြီတံၢ်ဝဲဧါ တြီတံၢ်ဝဲန့ၣ် အဝဲသ့ၣ်မၤစံးဝဲယဲၢ်နီၤ ပှၤမ့ၢ်ပှ့ၤဒီးကဆါဝဲယဲၢ်န့ၣ် ပှၤသ့ၣ်ညါဘၣ်နီၤ. တၢ်မ့ၢ်ဘၣ်ဘျီခဲနာ်က့ ကီၢ်ပယီၤလၢတၢ်ဖံးတၢ်မၤလၢဘၣ်ဘျးလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် ဒ်သိးအပူၤတ့ၢ်ဝဲအတြီတံၢ်ဝဲန့ၣ် မၤဝဲတဘျုးခါလံနီၤ. ဘၣ်လၢစ့တၢးနီၤ ဘၣ်သ့ၣ်တဖၣ်န့ၣ် ပှၤဆှၢစ့ ပှၤလွဲစ့လၢအဝဲဒၣ်ခီဖျိလၢကီၢ်ကၠီၣ်တဲၣ်အဘၣ်နီၤ ကပှ့ၤကျိချံပှၤသၣ်န့ၣ် ခဲအံၤန့ၣ်အိၣ်ပတုာ်ဝဲန့ၣ် ခဲန့ၣ်ပှၤဃု မ့ၢ်တအိၣ်ပတုာ်နာ်က့တသ့လၢၤဘၣ်နီၤ ထံကီၢ်နာ်က့န့ၣ်ဃုသ့ၣ်ညါမးနီၤ. ခံခါတခါတၢ်ဖိတၢ်လံၤလၢဘၣ်ဃးလၢသုးတၢ်ပီးတၢ်လီပှၤဆှၢဃီလၢ ကီၢ်ပယီၤန့ၣ် အဝဲဒၣ် ကီၢ်ကၠီၣ်တဲၣ်အဝဲဒၣ် အပှၤမူဘၣ်တၢ်သ့ၣ်တဖၣ်န့ၣ် ဃုသ့ၣ်ညါ မ့ၢ်ချုးဝဲဒီးဖီၣ်ဝဲခဲလၢာ်လီၤနီၤ. ဝဲဖီၣ်ဘျီန့ၣ်သ့ၣ်ညါဘၣ် မ့ၢ်ဖီၣ်ဘျီန့ၣ် မ့ၢ်မီၤစိရိၤဒၣ်ဝဲဒၣ်တၢ်ပၢဆှၢကရူၢ်ဒၣ်သ့ၣ်ညါဘၣ် မ့ၢ်ချုးဝဲဒီးဖီၣ်ဝဲခဲလၢာ်မးနီၤ. အထီၣ်ဟူးထီၣ်က့ၤန့ၣ် တၢ်ကစီၣ်ဟးထီၣ်ခဲအံၤန့ၣ် ပထံၣ်ဘၣ်က့ၤမးနီၤ. အဝဲန့ၣ် ဘၣ်ဃးဒီးလၢ satellite နာ်က့မးနီၤ လၢအဝဲဒၣ် YouTube စလီသ့ၣ်တဖၣ်န့ၣ် လၢပှၤဆှၢအီၤလၢမၠၣ်ဝတံၤဧါ လၢရွှေကုက္ကိုတပၤန့ၣ် မ့ၢ်ချုးဖီၣ်ခဲလၢာ်က့ၤလီၤနီၤ. လၢညါန့ၣ် တဖီၣ်မးနီၤ ပျဲၢ်ပူၤဝဲမးနီၤ ကဘၣ်နခါန့ၣ်ဖီၣ်ဝဲနီၤ. အကဘၣ်မၤပျဲ မ့ၢ်မၤပျဲယိၤနီၣ်ဂံၢ်အမံၤဟးဂီၤက့ၤနီၤ. ဘၣ်ဃးလၢတၢ်ဖံးတၢ်မၤလၢ ပှၤတၢ်လံၣ်အီၣ်ကျဲလံၣ်အီၣ်စ့ တၢ်ဖံးတၢ်မၤသ့ၣ်တဖၣ်န့ၣ် မၤသးလၢယိၤန့ၣ်ပၣ်ဃုာ်မး. ကန့ၣ်အဃိန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အိၣ်ဝဲတသ့လၢၤဘၣ်. တၢ်ကလုၢ်အိၣ်လၢဘၣ်မၤဃုသမံသမိး ဃုသ့ၣ်ညါမ့ၢ်ချုးန့ၣ် ကဘၣ်ဖီၣ်ဝဲခဲလၢာ်လီၤနီၤ. အဝဲန့ၣ်မ့ၢ်ကဘီယူၤန့ၣ် အသိမ့ၢ်လီၤစှၤဒံးကိးညါဖးဒိၣ်နီၤ, မ့ၢ်တခးတၢ်ဘၣ်. လၢဖဲပူၤတ့ၢ်မၤနာ်က့န့ၣ် ဖဲ တီအူမးနီၤ, တီအူကဘီယူၤပျီန့ၣ် ပှၤလဲၤခးကၠိဝဲဒၣ်ဒီးတထံၣ်ဧါ, တကယၤန့ၣ်မ့ၢ်မး တၢ်လီၤတဲာ်ဘၣ်ဝဲလွံၢ်ဖျၢၣ်ဒၣ်, ဒီးတကးဒံးဘၣ်လၢမါဒလ့ တဒါအူကဘီယူၤနီၤ, အ့လးန့ၣ်မ့ၢ် ယတဲနကမၣ်နီၤ, တၢ်လၢအ့လးန့ၣ် အိၣ်လၢအဝဲဒၣ်ဟံးန့ၣ်လၢ နေပြည်တော်နီၤ, မါဒလ့ကဘီယူၤပျီန့ၣ် တဒါအူကဘီယူၤပျီအဝဲဒၣ် အကၤက့ဒီး မ့ၢ်မးဝဲဒၣ် လေကြောင်းကာကွယ်ရေးတပ်နီၤ, အကၤက့စခန်းန့ၣ် တပံၤဒ်ထီၣ်သ့န့ၣ်ထံၣ်ဧါ, တၢ်ပှၤလဲၤလီၤဘူးဒီးကဘီယူၤပျီကွ့ၢ်ကွ့ၢ်လီၤနီၤ, ဒီးကဘီယူၤပျီ အကဘီယူၤသိတၢ်လီၢ်န့ၣ်တအိၣ်လၢၤဘၣ်, မ့ၢ်အိၣ်န့ၣ်လၢပလဲၤမၤအူအီၣ်လၢအသိတၢ်လီၢ်န့ၣ်ကိညါနီၤ, အကယူၤဝဲခဲမးနီၤ, ကဘီယူၤအသိတအိၣ်လၢၤဘၣ်ပှၤတဲဘၣ်ဒီးနီၤ. မ့ၢ်တၢ်ကစီၣ်လၢအမုာ်လီၤမးနီၤ, ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.